ကွံာ်တၢ်ဒုးကဲထီၣ်လၢသုးက့ယဲၢ် သုးက့တၢ သုးက့သၢ ခီဖျိသးလၢပယီၤသ့ၣ်တဖၣ်န့ၣ် ဆှၢထီၣ်အါထီၣ်တၢ်အီၣ် ဒီး မၤအါထီၣ်သုးအဃိန့ၣ် တၢ်ဒုးကဲထီၣ် ဒီးဖဲပူၤကွံာ် ပနၢ်ဟူဘၣ်လၢဟဲထီၣ်ဒီး BGF သ့ၣ်တဖၣ်အဃိန့ၣ်ဒီး လၢသုးက့တၢ သုးက့ယဲၢ်အဆၢသ့ၣ်တဖၣ်န့ၣ် တၢ်ဒုးကဲထီၣ် ဒီးခဲခဲအံၤန့ၣ် တနံၤညါအံၤန့ၣ် တၢ်ဒုးကဲထီၣ်စ့ၢ်ကီးလၢအဝဲန့ၣ် လၢသုးက့ဃုတပၤ ခီဖျိသးလၢ ဒုၣ်ဒါပယီၤသုးမီၤစိရိၤတဖၣ်န့ၣ် လဲၤနုာ်လီၤဝဲဒၣ်လၢလ့ခ့ကိၣ် တဃ့ခွဲးဘၣ်နုာ်လီၤဒီးဖီၣ်ဝဲဒၣ်ပှၤကညီဖဲအသး အဃိန့ၣ်ဒီးတၢ်ဒုး ပှၤကညီဖိန့ၣ် တူၢ်တကဲလၢၤဘၣ်အဃိဒီးတၢ်ဒုးစးထီၣ် တၢ်ဒုးစးထီၣ်ဒီး ပယီၤဒုးသံတဘၣ်ဒိဒီဒူၣ်လီၤ. အဃိန့ၣ်တၢ်ဒုးန့ၣ် နၢ်သပှၢ်ကတၢၢ်လၢကဆဲးဒုးသးဆူမဲာ်ညါခီဒံး ကဆဲးကဲထီၣ်သးဆူမဲာ်ညါခီဒံး ဘၣ်မနုၤအဃိလဲၣ် ပနၢ်ဟူဘၣ်လၢစးထီၣ်လၢကီၢ်ကရ့ၣ်ဒီးတုၤထီၣ်တဆီတဆီ တၢ်ဒုးကဲထီၣ်ကတၢၢ်တၢၢ်လီၤ. အဃိန့ၣ်ဒီး နၢ်ဟူဘၣ်စ့ၢ်ကီးလၢထံဖိကီၢ်ဖိသ့ၣ်တဖၣ်န့ၣ် ခီဖျိသးလၢတၢ်ဒုးတၢ်ယၤအိၣ်အဃိဒီး ဃ့ၢ်ခီလၢယိၤကီၢ် အိၣ်ကဒု အဝဲ ဘၣ်ဘၣ်ကီဘၣ်ခဲသ့ၣ်တဖၣ်အိၣ်အါမး အဃိန့ၣ် အဝဲ ပဆၢလၢပှၤကညီလၢ အဝဲထံချၢကီၢ်ချၢမ့ၢ်ဂ့ၤ လၢဟ့ၣ်မၤစၢၤတၢ်သ့မ့ၢ်ဂ့ၤ လၢအသးအိၣ်မၤစၢၤပှၤဘၣ်ဃ့ၢ်ထီၣ်လၢကီၢ်ဆၢသ့ၣ်တဖၣ်စ့ၢ်ကီးန့ၣ် ပာ်သူၣ်ပာ်သးဒီးပကအိၣ်ကတဲာ်ကတီၤစ့ၢ်ကီးပသး ဒီးယနၢ်သပှၢ်ကတၢၢ်လၢတၢ်တဘျီညါန့ၣ် ခီဖျိသးလၢ သုးမီၤစိရိၤန့ၣ် ခီဖျိသးလၢပှၤဟီၣ်ခိၣ်ချၢဒီး ခီပညီန့ၣ် ဟံးန့ၢ်အတၢ်ကမၣ် ဟံးန့ၢ်ဂ့ၢ်ဝီ ဒီးကဘၣ်ထီၣ်ဝဲဒၣ် တၢ် အဝဲန့ၣ်မ့ၢ်တၢ် အဝဲန့ၣ် ဘၢကွီၢ်လၢကီၢ်ချၢသ့ၣ်တဖၣ် ဘၣ်ဃးလၢအဝဲသ့ၣ်တၢ်မၤသံမၤဝီပှၤကညီ တၢ်လီၤမၢ်ပှၤကညီသ့ၣ်တဖၣ်အဃိန့ၣ် အဝဲသ့ၣ်တဖၣ်န့ၣ် ဟီၣ်ခိၣ်ချၢဒီတဘ့ၣ်န့ၣ် ထီဒါအဝဲသ့ၣ် ဒီးတကတီၢ်ဃီန့ၣ် အထံဖိကီၢ်ဖိထီဒါအီၤ ဒီးဆၢကတီၢ်ဝဲန့ၣ် မ့ၢ်ဆၢကတီၢ်ဂ့ၤကတၢၢ်လၢ ပဝဲ ပှၤကညီမ့ၢ်ဂ့ၤ ကလုာ်ဒူၣ်တဖၣ်မ့ၢ်ဂ့ၤလၢဃ့ဝဲဒၣ် တၢ်ခွဲးတၢ်ယာ်လၢပှၤတၢ်သဘျ့အဂီၢ် တၢ်ခွဲးတၢ်ယာ်လၢတၢ်ပၢလီၤသး တၢ်ခွဲးတၢ်ယာ်လၢကန့ၢ်က့ၤထံကီၢ်န့ၣ် မ့ၢ်တၢ်ခွဲးတၢ်ယာ်ဂ့ၤကတၢၢ်လီၤ. အဃိန့ၣ် ပကဟဲက့ၤပာ်ဖှိၣ်လိာ်သးတပူၤဃီ ပှၤကညီဖိလၢ ဖီၣ်စုကဝဲၤလၢလီၤမုၢ်ပြံပြါလၢအပူၤကွံာ်သ့ၣ်တဖၣ်စ့ၢ်ကီး နၢ်သပှၢ်ကတၢၢ်လၢဆၢကတီၢ်ဝဲအံၤန့ၣ် သုမ့ၢ်တမၤဘၣ်န့ၣ် လၢခံန့ၣ်တညီဘၣ်. အဃိန့ၣ်န့ၣ် ပာ်ဖှိၣ်လီၤက့ၤသး ပမၤနၢၤလီၤ. ဆိကမိၣ်ပမ့ၢ်မၤဃူဃူဖိးဖိးန့ၣ် တနံၣ်အတီၢ်ပူၤန့ၣ် အဝဲန့ၣ်တၢ်ဆီတလဲသးအိၣ်လီၤ. အဃိန့ၣ် တဘၣ်သးဆ့တဂ့ၤ သးဟးဂီၤတဂ့ၤ မၤဃူဃူဒူဒူ ဒီး တၢ်ခွဲးတၢ်ယာ်န့ၣ်အိၣ်လၢပစုပူၤလီၤ. ပမ့ၢ်မၤစၢၤပယီၤဖဲ ပယီၤကလီၤဃံၤဒီး ပမ့ၢ်မူထီၣ်ပယီၤန့ၣ် လၢပဂီၢ်နာ်က့န့ၣ် အဘျုးအဖှိၣ်တအိၣ်က့ဘၣ်. ဆူမဲာ်ညါခီအဂီၢ်လၢ ဖိလံၤသ့ၣ်တဖၣ်အဂီၢ်နာ်က့န့ၣ် အဘျုးအဖှိၣ်တအိၣ်ဘၣ်. အိၣ်လၢပယီၤကယီၢ်တံၢ်ဆီၣ်ဘၢ မၤနးမၤဖှီၣ်အဝဲသ့ၣ်တဖၣ်ထီဘိလီၤ. အဃိန့ၣ်န့ၣ် ဆၢကတီၢ်ဘၣ်လၢပာ်ဖှိၣ်လီၤသးခဲလၢာ်ခဲဆ့ အိၣ်ဒီးတၢ်ထံၣ်တမံၤဃီ တၢ်ပာ်သးတမံၤဃီလၢပပှၤကလုာ် ပတၢ်မၤနၢၤအဂီၢ် ဒီးပကသူၣ်ထီၣ်က့ၤ ပထံပကီၢ် ပတၢ်သဘျ့လၢပကစၢ်ဒၣ်ဝဲ ဒီးဖဲန့ၣ်န့ၣ် ပပှၤကလုာ်သ့ၣ်တဖၣ်ကအိၣ်ဘၣ်မုာ်မုာ်ခုၣ်ခုၣ် လၢပှၤကညီတၢ်ပၢတၢ်ပြးအဖီလာ် လၢပှၤကညီထံကီၢ်အဖီလာ် ဒီးလၢနီၣ်တယၢ် ပှၤကညီဒီတကလုာ်နီၣ်တယၢ်တဘ့ၣ်ဃီအဖီလာ်န့ၣ် မ့ၢ်ဝဲဒၣ် ယတၢ်ကတိၤဟ့ၣ်ဂံၢ်ဟ့ၣ်ဘါက့ၤ ပပှၤကလုာ်ဒီး ထံဖိကီၢ်ဖိ သုးမုၢ်သံၣ်ဘိသ့ၣ်တဖၣ် ခဲလၢာ်ခဲဆ့လီၤ. ဒုးဆူၣ်ဆူၣ်မၤဆူၣ်ဆူၣ် အဃိန့ၣ် ပှၤလၢအဒူန့ၣ် ကသံတၢ်တဘျီလီၤ. ပှၤလၢအပျံၤတၢ်န့ၣ် ကသံတဘျီဝံၤတဘျီ တစိၤဝံၤတစိၤ တစိၤဝံၤတစိၤလီၤ. အဃိန့ၣ် ပဘၣ်မၤဃူဃူဒူဒူမၤသကိးလၢ တၢ်သးတဖျၢၣ်ဃီတုၤလၢပန့ၢ်က့ၤ ပထံသဘျ့ကီၢ်သဘျ့တက့ၢ်. ကဲညါဒီး မုၢ်တဟါညါတၢ်ဂ့ၢ်တၢ်ကျိၤလၢ ဖိလံၤ သုးကီၣ်လၢအဲၣ်ဒိးသ့ၣ်ညါသ့ၣ်တဖၣ်ဒီး ယဲယအဲၣ်ဒိးစံးဘျုး ယဖိတလံၤ လၢကီၢ်ပူၤလၢကီၢ်ချၢလၢ အဝဲ ကညီကီၢ်ပူၤလၢအမၤသကိးခဲလၢာ်ခဲဆ့လၢပှၤကလုာ်အဂီၢ် လၢကညီသုးမုၢ်ဒိၣ်တၢ်ပၢၢ်ဆၢအဂီၢ် ယစံးဘျုးကိးဂၤဒဲးလီၤ. ဘၣ်မတၤလဲၣ်ဝဲတပၤ ယမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢအဲၣ်ထံကီၢ်အဲၣ်ပှၤကလုာ် ဒီးပဘၣ်မၤသကိးတၢ်မး ပှၤသးပှၢ်တဲ ပှၤအါဘိပှၤတဲာ်ထံပှၤအါဂၤ ပှၤဘၣ်စၢၤ ဆီၣ်အါဘ့ၣ်ဆီၣ်ဘ့ၣ် ဆှါအါဘ့ၣ်ဆှါကျၢၤ အဃိဒီး ပကဘၣ်မၤသကိးလီၤ. အဃိန့ၣ် စံးဘျုးခဲလၢာ်ခဲဆ့ပဖိယိၤလၢ တၢ်လီၢ်တတီၤလီၤ တၢ်လီၢ်လၢအဲၣ်ပှၤကလုာ်အဃိန့ၣ် စံးဘျုးလီၤ. ဒီး ဆၢကတီၢ်န့ၣ် ဆၢကတီၢ်ခဲအံၤန့ၣ် တၢ်ဒုးတၢ်ယၤဆၢကတီၢ်ခဲအံၤဟီန့ၣ်လၢပှၤ ဒုးယၤခီဖျိလၢဒုၣ်ဒါသ့ၣ်တဖၣ်န့ၣ် ဟဲထီၣ်ကပၤပၤတၢ်တၢ်ကူၣ်တၢ်ဖးန့ၣ်တကတၢၢ်ဘၣ်. ပမၤပှၤထီဘိလီၤ. ပပလိၣ်ဘၣ်တၢ်သဘျ့ ပတအဲၣ်ဒိးတၢ်ဒုးတၢ်ယၤဘၣ်. ပလိၣ်ဘၣ်တၢ်သဘျ့ ပကမၤသကိး အီၣ်သကိးလၢတၢ်မ့ၢ်တၢ်တီ လၢပှၤဒီတကလုာ်ကအိၣ်မုာ်အိၣ်ခုၣ်, ပှၤဒီကလုာ်ကအိၣ်ဘၣ်အီဘၣ်, ပှၤဒီကလုာ်ကအိၣ်ဘီၣ်အိၣ်ညီန့ၣ် ပ လိၣ်ဘၣ်တၢ်ဂ့ၢ်ဝဲ တၢ်မ့ၢ်တၢ်ခုၣ်လီၤ. ပတလီၢ်ကီတၢ်ဒုးတၢ်ယၤ ပတလီၢ်ကီမၤသံပှၤကညီ တလီၢ်ကီမၤသံပယီၤ တလီၢ်ကီမၤသံပှၤနီတဂၤဘၣ်. ဟီၣ်ခိၣ်ချၢတဘ့ၣ် ပအိၣ်ဒၣ်ပအိၣ်ဒၣ်တစိၤတလီၢ်လီၤ. အန့ၣ်တကယၤတအိၣ်နီတဂၤဘၣ်. အဃိဒီး တၢ်မုၢ်တနံၤဆၢကတီၢ်နံၣ်တနံၣ်ဝဲန့ၣ် ယဲယအဲၣ်ဒိးလၢယပှၤကလုာ် ခဲလၢာ်ခဲဆ့ ကဘၣ်ဝဲစ့ၢ်ခူခူဒီးကဘၣ်မၤသကိးဒီး လၢတၢ်ပၢၢ်ဆၢပူၤ လၢတၢ်သးတဖျၢၣ်ဃီပူၤ ပမ့ၢ်မၤဃူဃူဖိးခဲလၢာ်ခဲဆ့န့ၣ် အဝဲကရၢထီၣ်က့ၤလၢလီၤဖး မ့ၢ်မၤဖှီၣ်လီၤက့ၤမၤသကိး ခဲလၢာ်ခဲဆ့တပူၤဃီန့ၣ် မုၢ်လၢ်တၢ်ဒုးဝဲတယံာ်ဘၣ်. ပကမၤနၢၤတလး ပမ့ၢ်မၤနၢၤတဘျီန့ၣ် ပကဒုးအိၣ်ထီၣ်ဝဲဒၣ် ပကညီအထံကီၢ် လၢအမ့ၢ်ဒၣ် independent တၢ်မၤသကိးဖီခိၣ် ထံကီၢ်တဘ့ၣ်ဘ့ၣ်ကအိၣ်မုာ် ကီၢ်စဲၣ်တဘ့ၣ်ကအိၣ်မုာ်ကွံာ်ဘၣ်ဝဲ ဒီးခါဆူညါန့ၣ် ပကဘၣ်ဆဲးမၤတၢ် တုၤလၢပဒိးန့ၢ်တၢ်တဘျုးက့ၤ တၢ်မုၢ်လၢ်မ့ၢ်တၢ်ဝဲလီၤ. ဒီးပှၤလၢမၤသကိးခဲလၢာ်ခဲဆ့ နံၣ်ကထီၣ်လၢသီ ခဲအံၤန့ၣ်မ့ၢ်ဒၣ်လၢ 16 သီလံ နံၣ်ကထီၣ်လၢသီတနံၣ်န့ၣ် ကတုၤလၢ 2021 တဲ ခဲကီးဒီး လါထီၣ်တဘ့ၣ်န့ၣ် 2022 လီၤ. အဃိန့ၣ် ယမ့ၢ်လၢနံၣ်ထီၣ်သီ ဒီးကစၢ်ကဆှၢယပှၤကလုာ်ဆူတၢ်မၤနၢၤ ဆူတၢ်ဃူတၢ်ဖိး ဆူတၢ်အဲၣ်တၢ်ကွံ တၢ်မၤသကိးအပူၤ ဒီးပကတုၤဆူတၢ်မၤနၢၤ ကစၢ်ကဆိၣ်ဂ့ၤခဲလၢာ်ခဲဆ့ ဒီးဒိၣ်ဆံးပြံသး ခဲလၢာ်ခဲဆ့ မ့ၢ်ယတၢ်ဆၢမုၢ်လၢ်ဒီး မ့ၢ်ယတၢ်ဆၢဂ့ၤဆၢဝါလၢ နံၣ်ထီၣ်သီခဲအသီတနံၣ် မ့ၢ်ယတၢ်မုၢ်လၢ်ဒိၣ်ကတၢၢ်လီၤ. တၢ်ဘျုးလီၤ.